ဒီးထါညါအံၤန့ၣ် ယအဲၣ်ဒိးကတိၤ ခီပညီန့ၣ် စ့က့ၤတၢ်ကတိၤတခါစ့ၢ်ကီး လၢတမၤမံသူၣ်ကျၢၤသး, တမၤမံသူၣ်ကျၢၤသးယၤဘၣ်စ့ၢ်ကီးနီၤ. ဘၣ်ဃးဒီးလၢယက့ၤတဲဝဲဒၣ်ဟံၣ်လၢ နိၣ်တၤဆှုၣ် ဘၣ်ဃးဒီးအဝဲမိၢ်မုၣ်ကမဲတဂၤဟံၣ် လၢအဝဲအိၣ်ဆိးတ့ၢ်လၢဟီၣ်ခိၣ်လိၤ, ဒီးဖဲလၢယက့ၤတဲအီၤအဆၢကတီၢ်န့ၣ်န့ၣ် တချုးလၢယဟဲက့ၤထီၣ်ဘၣ်ခါန့ၣ်န့ၣ် ဒီးတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်န့ၣ် ယစံးပၠးအီၤမူးမူးနီၢ်နီၢ် ဒီးယတဲပၠးအီၤဒီး ယတီၣ်ထီၣ်တ့ၢ်လံလၢယခီၣ်မ့ၢ်ဂ့ၤ လၢ YouTube မ့ၢ်ဂ့ၤ, ဒီးတၢ်ခဲလၢာ်န့ၣ်ဘၣ်လီၢ်ဘၣ်စးလီၤ. သနာ်က့ကဘိးယကဟဲက့ၤထီၣ်န့ၣ်န့ၣ် မုၢ်ဂၤတဂၤ ယတယီၤပၠးသုမံၤသုသၣ်ဘၣ် ကဲကီးကဲကဲထီၣ်စ့ၢ်ကီးဒီး တၢ်မဲာ်တၢ်မဲာ်ဆှးလၢအဂီၢ်အဃိန့ၣ်န့ၣ် သနာ်က့န့ၣ်န့ၣ် အဝဲ ဆှၢလီၤဝဲဒၣ်တၢ်ကလုၢ်န့ၣ် ဒီးပကတဲမးလၢပနီၣ်လၢယလဲၤတ့န့ၢ်အဟံၣ်တဂၤန့ၣ် အအိၣ် လဲၤတဲဝဲဒၣ်လၢ ယက့ၤတ့နီၣ်အဟံၣ်အဃီန့ၣ်န့ၣ် ပှၤဆှၢလီၤစ့ယိၤအကလီၢ် 200, ပှၤဆှၢလီၤစ့ယိၤအကလီၢ် 200 လၢယ ခီပညီလၢယက့ၤတ့န့ၢ်ပှၤဟံၣ်ပှၤမုၣ်ကမဲဝဲန့ၣ် အဂီၢ်လဲလဲလီၤ စ့ယိၤအကလီၢ် 200, ဒီး တုၤလၢယလဲၤတုၤဘျီန့ၣ်န့ၣ် ပှၤသံကွၢ်ယၤ, အခီပညီန့ၣ်န့ၣ် ယတ့ထီၣ်န့ၢ်အဟံၣ်ဒီး ပကတဲမးလၢဘိးပကဟဲက့ၤဟီ, တဲထီၣ်လၢဝံၤထီၣ်ဃၣ်ဃၣ်, ဒီးဘိးပကဟဲက့ၤဘျီ အဝဲသံကွၢ်ယၤလၢစ့ကလီၢ် 200 ပှၤဟဲတဲဒ်အံၤဒ်န့ၣ်, ဒီး မ့ၢ်တဲလၢဖုၣ်န့ၣ် လၢခံက့ၤန့ၣ် ယလူၤသံကွၢ် လူၤဆဲးကျိးပၢၢ်တုၤလၢ မုၢ်ဂၤလၢ အိၣ်လၢကီၢ်အမဲရကၤတဂၤန့ၣ်, ဒီး ပသံကွၢ်က့ၤအီၤဒီး ပတဲအီၤလၢပှၤဟဲတဲပှၤ ပှၤဟဲသံကွၢ်ပှၤတတီၤတီၤ ပတဲအီၤလၢ အဝဲတဲဝဲလၢသးတတဲဘၣ်နီတထံၣ်ဘၣ်, တဲဝဲလၢသးတတဲဘၣ်နီတထံၣ်ဘၣ်, ဒီးတၢ်ဂ့ၢ်န့ၣ်ဒီးလၢခံက့ၤန့ၣ် ပကတဲမးလၢဖုၣ်န့ၣ်ဒီး ကျိၣ်စ့သ့ၣ်တဖၣ်န့ၣ် တၢ်စ့ဟံၣ်ဖိတဖျၢၣ်လီၤဒီး အခီပညီပမၤတၢ်က့ၤ တမ့ၢ်လၢပမၤတၢ်ဒိၣ်ဒိၣ်မုၢ်မုၢ်ဒီး ပှၤကဆှၢလီၤစ့လၢ အကလီၢ် 200 300 လၢစ့ယိၤဒီး တအိၣ်ယဘၣ်မ့ၢ်နီၤ, ဒီးဖဲအကလီၢ်ဒၣ်လဲာ်န့ၣ် တအိၣ်ဘၣ်. အခီပညီန့ၣ်န့ၣ် ပှၤကဆှၢလီၤဒ်လၢကလီၢ် 20 30 တဘျီဃီလၢကလီၢ် 200 300 ခါန့ၣ်ဒီး တအိၣ်ယဘၣ်. ဒီးဖဲတဟါညါအံၤန့ၣ်န့ၣ် ယကတိၤဒၣ်စ့ၢ်ကီးဒီးယနီၢ် ဒီးယနီၢ်တဲပၠးစ့ၢ်ကီးယၤ လၢဘၣ်ဃးဝဲဒၣ်ဒီး ပှၤဟဲသံကွၢ်တဂၤဒီးလံ, ဖဲ 17 သီ တလါဘဲ 2021 ဟဲသံကွၢ်တဲဝဲဒၣ်လၢ ဖါတံၢ်တဂၤဆှၢလီၤဒီးတၢ်မၤဘူၣ်မၤတီၢ် အဝဲလၢနီၢ်တဂၤန့ၣ်အဂီၢ် တဲဝဲလၢဆှၢလီၤစ့မၤဘူၣ်မၤတီၢ်လၢယအိၣ်န့ၣ် စ့ dollar 30,000, စ့ dollar 30,000 ဒီးစ့ dollar 30,000 ဒ်ဒီး ဖါတံၢ်မတၤတဂၤလဲၣ်ဒ်ဒီး ယတသ့ၣ်ညါဘၣ်. အဃိန့ၣ်န့ၣ် အဝဲဖါတံၢ်လၢဆှၢလီၤစ့ dollar 30,000 တဂၤန့ၣ်န့ၣ် အခီပညီန့ၣ်န့ၣ် နမ့ၢ်နၢ်ဟူဘၣ်တၢ်ကစီၣ်ဒီး ဝံသးစူၤ ဆဲးကျိးအံၤဒီးယၤ, နဆှၢလီၤစ့န့ၣ်ဖဲလဲၣ် နဆှၢလီၤစ့န့ၣ် ဒ်လဲၣ်ဒ်လဲၣ်, ယခီန့ၣ် အဝဲဒၣ်အိၣ်ဝဲဒၣ် SAW A SAW စီၤအစီ ယဒိလီၤယကစၢ်တၢ်ဂီၤလီၤ. အဃိန့ၣ်န့ၣ် ဆဲးကျိးဒီးယၤ ဒီးသံကွၢ်က့ၤယၤ, အခီပညီန့ၣ် စ့လၢအကလီၢ် 30 ဝဲန့ၣ်န့ၣ် လၢပှၤဆှၢလီၤ မတၤတဂၤဆှၢလီၤ မတၤတဂၤဆှၢလီၤ. အဃိန့ၣ်န့ၣ် နီၢ်ဝဲအံၤတဲပၠးယၤနီၤ ပှၤလဲၤဒိးန့ၢ်အီၤလၢဟံၣ်ဂီၤ, ညါက့ယဒိ ဖဲမုၢ်ကီၢ်န့ၣ် တဲတၢ်ဖဲမုၢ်ကီၢ်န့ၣ် ယဖီၣ်ဃာ်န့ၢ်တၢ်ကလုၢ်သ့ၣ်မနုၤ, ခဲကီးမးယကဒုးကနၣ်က့ၤသု အဝဲနီၢ်ဝဲန့ၣ်န့ၣ် တဲဝဲလၢပှၤလဲၤဒိးန့ၢ်အဟံၣ်ဂီၤဃီဂီၤဒီးသံကွၢ်ဝဲဒၣ်စ့န့ၣ်လီၤလၢထဲလဲၣ်ထဲလဲၣ်ထဲလဲၣ်. အဃိန့ၣ်န့ၣ် ဒီးယမ့ၢ်အဲၣ်ဒိးတဲတတီန့ၣ် နီၢ်ဝဲန့ၣ်န့ၣ် လၢခီၣ်ထံးထံးန့ၣ်န့ၣ် အဝဲယ ပကတဲမးလၢပှၤဟ့ၣ်ယၤတၢ်ဂီၤဒီး ယဲန့ၣ်ယတီၣ်ထီၣ်တၢ်ဂီၤဒီးယဃု ဒီးယဒုးသ့ၣ်ညါယတံၤသကိးလၢအဲၣ်ဘၣ်ယၤသ့ၣ်တဖၣ်လၢနာ်အီၣ်ယၤဘူၣ်သ့ၣ်တဖၣ်, ဒီးယဆှၢပၠးကွၢ်ယီၤ ယတဲပၠးအဂ့ၢ်အကျိၤ, ဒီးအဝဲသ့ၣ်န့ၣ်န့ၣ် အသးအိၣ်ဆီၣ်ထွဲမၤစၢၤဝဲ, အခီပညီန့ၣ် တၢ်မၤဘူၣ်မၤတီၢ်န့ၣ်န့ၣ် ပကတဲမးလၢ နီၢ်လၢနီၣ်ဝ့ ဖဲယတၢ်က့ၤလီၤတဘျီန့ၣ် ဆီၣ်ထွဲမၤစၢၤယၤ 150,000 စ့ယိၤ, ဒီးလၢအမဲရကၤ လၢတၢ်ပာ်ဖှိၣ်ထီၣ်သကိးသးန့ၣ် 150,000, ဒီး လီၤလီၤဆီဆီလၢ သရၣ်ကၠီၤလ့ ပကတဲမးနီၢ်အဲၣ်ဟံၣ်ဖိဃီဖိ, အဝဲန့ၣ်န့ၣ် ဆှၢလီၤန့ၢ်ယၤဝဲန့ၣ်လီၤဆီဆီလၢ စ့ dollar န့ၣ် 30,000, ပှၤဆှၢလီၤစ့ dollar ဃၣ်ဃၢၤန့ၣ် တအိၣ်နီတဂၤဘၣ်, အိၣ်ဒၣ်နီၢ်အဲၣ် အဝဲပကတဲမးနီၢ်အဲၣ်ဒီးဟံၣ်ဖိဃီဖိလီၤ. ဒီး အဝဲတဲန့ၢ်ယၤဒ်အံၤ, ကွၢ်လၢဖဲနက့ၤလီၤအဆၢကတီၢ်န့ၣ်န့ၣ် က့ၤမၤစၢၤပှၤဟံၣ် ခီပညီယက့ၤတ့န့ၢ်ပှၤဟံၣ် တဲပၠးအဂ့ၢ်အကျိၤ, ဒီး ပှၤလၢအဂုၤအဂၤလၢလိၣ်ဘၣ်စ့ၢ်ကီးတၢ်မၤစၢၤန့ၣ် အလီၢ်မ့ၢ်အိၣ်န့ၣ် အဆီၣ်ထွဲမၤစၢၤ, တမ့ၢ်ထဲလၢစ့ dollar 30,000 န့ၣ်န့ၣ် တမ့ၢ်ထဲလၢ မုၣ်ကမဲလၢယကတ့န့ၢ်အဟံၣ်တဂၤန့ၣ်အဂီၢ်ဘၣ်. တၢ်လၢယအဲၣ်ဒိးတဲစ့စ့ဖိန့ၣ်, အဃိန့ၣ်န့ၣ် ဒီး ဖဲယဟဲက့ၤထီၣ်စ့ၢ်ကီးန့ၣ် ဒီး ဟဲက့ၤထီၣ်တၢ်လီၢ်တတီၤတတီၤ, ယ တီထီၣ်ဃာ်လၢယခီန့ၣ်အိၣ်, ဒီးဘၣ်မနုၤလဲၣ်ဖဲန့ၣ် ဆၢကတီၢ်ဝဲန့ၣ် မ့ၢ်ဆၢကတီၢ်လၢကီခဲတုၤခဲအံၤလီၤ. ပဟးထီၣ်တၢ်ဟးထီၣ်က့ၤလီၤတညီဘၣ်. ဒီးပဘၣ်မၢပှၤဆၢလဲၤဆၢက့ၤဘၣ်, ပဘၣ်ဟးခူသူၣ်ခိၣ်လ့ၣ် လၢမုၢ်ဆါမုၢ်နၤ, ပကဟဲက့ၤထီၣ် မ့ၢ်တဲတီဘၣ်ကနဲပဟးခူသူၣ်န့ၣ် ဘၣ်ပၠးလၢတၢ်စူၤခါန့ၣ် ပဘၣ်ယီၤပၠးစကဲး, လၢထံဒိၣ်ခိၣ်ယွၤအကျါ ပဘၣ်ယီၤပၠးလၢစကဲး. အဃိန့ၣ်န့ၣ် ပကတဲမးလၢအဝဲန့ၣ်န့ၣ် အဲၣ်ဒိးတဲလၢပပာ်ဖျါထီၣ် ခီပညီပတၢ်လဲၤခီဖျိဒီးပတၢ်ကီတၢ်ခဲတစဲးဖိ, ဒီးယဟဲကထီၣ်တတီၤတတီၤတတီၤန့ၣ်န့ၣ် ကဲဝဲဒၣ် ပှၤလၢယ ဆီၣ်ထွဲမၤစၢၤတ့ၢ်လံ မုၣ်ကမဲမ့ၢ်ဂ့ၤ, ဖဲမုၣ်ကမဲဒူသဝီပူၤစ့ၢ်ကီးန့ၣ် ပှၤဖဲန့ၣ်အိၣ်စ့ၢ်ကီးတဂၤခံဂၤ, ဒီးလၢပှ့ၤန့ၢ် ဟုဘၣ်ဟုသးမ့ၢ်ဂ့ၤ လၢတၢ်မၤဘူၣ်မၤတီၢ်မ့ၢ်ဂ့ၤ, အဝဲန့ၣ်န့ၣ် အဝဲမ့မ့ၢ်လၢပှၤလၢမၤစၢၤတၢ်အစ့ဝဲန့ၣ်န့ၣ် အကသ့ၣ်ညါဝဲအဂ့ၢ်အကျိၤလီၤတံၢ်လီၤဆဲးလီၤ. နတဲဖဲမုၢ်ကီၢ်န့ၣ် အဝဲနတဲဖဲမုၢ်ကီၢ်န့ၣ် အဝဲ ပှၤလဲၤသံကွၢ်နၤယါန့ၣ် အဝဲန့ၣ်န့ၣ် အသံကွၢ်နၤဖိသၣ်လဲၣ် တဲလီၤတံၢ်ယၤစဲးဘီ ယကနၣ်တသ့ဘၣ်မုၢ်ကီၢ်. အဒိထီၣ်ဂီၤယဲမ့ၢ်ဝံၤဒီးတဲဝဲဒၣ်လၢ ပဟဲမၤတၢ်လၢာ်ဘူၣ်လၢာ်စ့ဆးလၢမ့ၢ်နီၤ, တဲဝဲမ့ၢ် ဒီး အဝဲတဲဝဲလၢကလဲၤစ့န့ၣ် ပှၤဆှၢလီၤလၢနဂီၢ် ခီပညီလၢနဟံၣ်ဂီၢ်လဲၤလဲၤ နဟံၣ်ဂီၢ်တီတီကလီၢ် 30 ယါန့ၣ် အဲၣ်ဒိးတဲဝဲ အ dollar 3 မၢယါန့ၣ်, အတဲပျးနၤန့ၣ် အဲၣ်ဒိးတဲဝဲယါန့ၣ်. ဖိသၣ်န့ၣ် အဝဲတဲဝဲန့ၣ် 3 မၢမး, မ့ၢ် ပှၤတဲဝဲဒၣ်မ့ၢ်တဂၤဖီၣ်စ့လဲၣ်, မ့ၢ်သူဘၣ်ဝဲယဲ ပှၤဟ့ၣ်လီၤသူအီၤယါဒီး ဖီၣ်စ့အီၤဒ်ပှၤတတဲပျးယဲဘၣ်မ့ၢ်, မ့ၢ်မ့ၢ်မ့ၢ်, မ့ၢ်မ့ၢ်. ကအံၤတဲဝဲဒၣ်အသံ, သံမၢကးဒီးအဖိဒိၣ်, အသံအဖိဒိၣ်အိၣ်လၢကီၢ်ချၢ. အဝဲ ယဲ နတပျးအီၤဘၣ်အီၤ မ့ၢ်ကဲယခီဂီၤန့ၣ်, နတမၢအတဲတကိးတၢ်လၢယၤဘၣ်အီၤ. ပျးအဖိခွါဒိးန့ၢ်တၢ်ဂီၤ, အဒိးန့ၢ်ဝဲဃိ. အဝဲမ့ၢ်အဝဲ မ့ၢ်မ့ၢ်မ့ၢ် တဲပျးဒ် တဲဝဲဒ် မ့ၢ်. ဝဲ မ့ၢ်တၢ်အံၤမ့ၢ် ဟဲတ့န့ၢ်ဟံၣ်န့ၣ် တဲန့ၢ်အီၤ ယတၢ်ဂီၤမ့ၢ်, မ့ၢ်. အမိၢ်တဲဝဲသးထံၣ်ဘၣ်နီတဘျီဘၣ်, သးထံၣ်ဘၣ်နၤ အသ့ၣ်ညါဝဲမ့ၢ်အနၢ်ဟူဝဲလၢနအိၣ်ဖဲ ကီၢ်ချၢဆၢလးဘၣ်န့ၣ်ဧါ. မ့ၢ်. အဝဲ အခီပညီန့ၣ် အဲၣ်ဒိးတဲဝဲလၢအတံၤဒၣ်န့ၣ် ဆှၢစ့န့ၣ်, အဝဲဆှၢစ့န့ၣ်န့ၣ်လၢ အဝဲခီပညီလၢနဟံၣ်အဂီၢ်န့ၣ် 3 မၢ, နတံၤတဂၤလီၤနီၤ, အဲၣ်ဒိးတဲဝဲအတံၤတဂၤန့ၣ်လီၤသ့နီၤ. မ့ၢ် မ့ၢ်မ့ၢ်မ့ၢ် အဝဲ မ့ၢ် အဝဲ မ့ၢ်မ့ၢ်မ့ၢ် မ့ၢ်ဝဲတဘၣ်တၢ်နီတမံၤဘၣ်နီၤ. မ့ၢ် ယတဆိကမိၣ် မ့ၢ်မ့ၢ် မ့ၢ်ကဲဖဲယဟဲက့ၤထီၣ်ယတ့န့ၢ်နၤဟံၣ်, ယဟဲက့ၤထီၣ်ယတ့ဟံၣ်န့ၣ် ယတ့န့ၢ်နၤဟံၣ်ဝံၤအလီၢ်ခံန့ၣ်န့ၣ်, ပှၤလၢလဲၤဆီၣ်ထွဲမၤစၢၤနၤအိၣ်တဂၤဂၤဒံးဧါလၢတၢ်လီၢ်ခံန့ၣ်, နဒိးန့ၢ်ဘၣ်တၢ်မၤစၢၤအိၣ်တဂၤဂၤဒံးဧါ. အိၣ်ဘၣ်, ပနၢ်ဟူဝဲတၢ်ဒုးဘၣ် ကဆိကမိၣ်လၢပအီၣ်ဘၣ်ပသူဘၣ်အဃိန့ၣ် မ့ၢ်တကျၢၤနၤန့ၣ်ဧါ. မ့ၢ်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 , ဒီး မ့မ့ၢ်တဘၣ်တၢ်နီတမံၤဘၣ် အခီပညီယဲက့ဒီး နတဲပျးယၤန့ၣ် ယသးခုက့မး ထံၣ်ယၤလၢနတဲပျးယၤဒီး ယနၢ်ဟူဘၣ်က့ၤမးထံၣ်ယၤ. အဃိန့ၣ်န့ၣ် နာ်က့န့ၣ် ယအဲၣ်ဒိးသ့ၣ်ညါသးလၢပှၤလၢအလဲၤသံကွၢ်နၤ ပှၤလၢလဲၤဒိတၢ်ဂီၤ, ဒီး အဝဲပှၤလၢအခီပညီအဲၣ်ဒိးသ့ၣ်ညါသးဝဲဒၣ်ကျိၣ်ဂ့ၢ်စ့ဂ့ၢ်န့ၣ်န့ၣ်, အဝဲယအဲၣ်ဒိးသ့ၣ်ညါသးမး မ့ၢ်သ့မ့ၢ်ဘၣ်နမၢတဲတကိးက့ၤတၢ်ဒီးယၤ, ဒီးမၢ add friend ယၤမးနီၤ ယခီန့ၣ် စီၤအစီလီၤ တဲအီၤ, SAW A SAW, စီၤအစီလီၤ ယခီပူၤန့ၣ်, အမၢတဲတကိးက့ၤတၢ်လၢယၤ. မ့ၢ်မ့ၢ်မ့ၢ်, မ့ၢ်သ့မ့ၢ်ဘၣ်န့ၣ် လဲၤဃုကွၢ်န့ၢ်ယၤ ဒီးလဲၤသံကွၢ်န့ၢ်ယၤ, အံၤဘျီဒုးနမၢတဲတကိးတၢ်လၢယၤ ယအဲၣ်ဒိးသ့ၣ်ညါသးတၢ်ဂ့ၢ်လီၤတံၢ်က့မးနီၤ. ခဲကီးအဖိသၣ်ယၤသိးလၢမဟါကၢၤဒံးဧါ က့ၤလီၤတ့န့ၢ်နဟံၣ်ဒီး အဝဲတမ့ၢ်လၢပှၤကီၢ်ချၢဘၣ်မးနီၤ. မုၢ်ဂၤလၢကီၢ်ချၢတဂၤဟီတဲလီၤဝဲလၢ အဝဲပှၤဆှၢလီၤစ့လၢယအိၣ်ကလီၢ် 200 လၢစ့ယိၤမ့ၢ်ဧါ, စ့ယိၤနီၤမ့ၢ်ဧါနီၤ, စ့ယိၤ 200, စ့ယိၤ 200, ပှၤဆှၢလီၤတၢ်မၤဘူၣ်မၤတီၢ်လၢယအိၣ်အံၤလၢယကတ့န့ၢ်နဟံၣ်အဂီၢ်န့ၣ်, စ့ယိၤကလီၢ် 200 အဝဲန့ၣ်နနၢ်ဟူနီၤ, ပှၤလဲၤလူၤ, အဝဲန့ၣ်နနၢ်ဟူ ပှၤလဲၤလူၤသံ, ပ တပာ်တၢ်မံၤလီၤခံဖဲပူၤကွံာ်တနွံဘျဲၣ် ဟဲကဲဒီးဝဲ အမ့မ့ၢ် အပူၤကွံာ်တနွံဘျဲၣ်ဒ်လီၤနီၤ, မ့မ့ၢ်တနံၤညါခီဒ်န့ၣ် ပှဲၤသီလဲၣ်ခီဒ်နီၤ, တနံၤညါခီဒ်န့ၣ်န့ၣ် January 17 သီ, တလါဘဲ အဝဲ 2021, 17 သီနီၤ, အခီပညီ မ့မ့ၢ် တၢ်ဘျုးဒိၣ်မးလၢနသ့ နဒုးသ့ၣ်ညါယၤမ့ၢ်နီၤ, အဝဲ အဃိန့ၣ်န့ၣ် မ့ၢ် ယကတဲပျးနၤနီၤ, အခီပညီညါက့န့ၣ် နသ့ၣ်ညါထွဲလံ, တၢ်ယတဲပျးနၤ ယတဲပျးနၤလၢာ်လံမ့ၢ်ဧါ, က့န့ၣ်န့ၣ်ထဲန့ၣ်ထဲန့ၣ်, ဝံၤဘျီဒ်န့ၣ်န့ၣ် အဝဲ မ့မ့ၢ်တဘၣ်တၢ်နီတမံၤဘၣ်, ယကတဲပျးနၤ နၤန့ၣ် တဘၣ်တၢ်နီတမံၤဘၣ် ညါက့န့ၣ် ယအဲၣ်ဒိးလၢ ပှၤလၢအနၢ်ဟူဒၣ်ဒ်အံၤဒ်နုၤသ့ၣ်တဖၣ်န့ၣ် ယအဲၣ်ဒိးလၢကသ့ၣ်ညါဝဲလီၤတံၢ်လီၤဆဲး, ကမၤဝဲဒၣ်လီၤတံၢ်လီၤဆဲး, အဝဲထံၣ်ယအဲၣ်ဒိးတဲဖိစၢ်ဝဲန့ၣ်မး, မ့တမ့ၢ်ဘၣ် အဝဲ ဖဲယက့ၤလီၤန့ၣ် နကွၢ် ယက့ၤလီၤန့ၣ် ထံၣ်ဧါ ပှၤဟဲတဲနၤလၢ ပှၤဟဲ ပှၤလဲၤ ပှၤဖဲလဲၣ် လဲၤပိာ်ကၠိနၤန့ၣ် အဝဲတဲဝဲက့အကလီၢ် 200 န့ၣ် အလဲၤဃုသ့ၣ်ညါက့အကလီၢ် 200 အဂ့ၢ်န့ၣ် အခါဘၣ်န့ၣ် ကထံၣ်ဝဲဒီး တခွါလၢယကရၢန့ၣ် ကထံၣ်အမါဒီးတဲဝဲတဘၣ်လၢၤ, တဲဝဲတဘၣ်လၢၤ, န့ၣ် ကီလၢဟးလၢအါမး အတဲဝဲလၢပှၤဆှၢလီၤက့, မ့ၢ် အတဲဝဲလၢပှၤဆှၢလီၤက့အကလီၢ် 200 လံယိၣ်, အတဲဝဲလၢပှၤဆှၢလီၤက့အကလီၢ် 200 လံယိၣ်, တဘၣ်တၢ်နီတမံၤဘၣ်နီၤ, သနာ်က့န့ၣ် အဝဲ ညါက့လၢခံန့ၣ် အဝဲအမ့ၢ်တမ့ၢ်န့ၣ် အဆၢဖျါထီၣ်လီၤမ့ၢ်ဧါ, က့ကလီၢ် 200 န့ၣ်, အဃိန့ၣ်န့ၣ် က့ နတဲလၢ အဝဲပှၤတဂၤလၢအမၤစၢၤယၤ, ပှၤတဂၤလၢအမၤစၢၤယၤလၢက့အ dollar 2 dollar 30,000 လၢယကက့ၤတ့န့ၢ်နဟံၣ်နဃီအဂီၢ်န့ၣ်န့ၣ် လၢယကက့ၤတ့န့ၢ်နဟံၣ်နဃီန့ၣ်န့ၣ် ပှၤလၢမၤစၢၤက့အ dollar 30,000 တဂၤန့ၣ်န့ၣ် ပှၤအဂုၤအဂၤတအိၣ်နီတဂၤဘၣ်. အဝဲန့ၣ်န့ၣ် ယတဲပျးနၤလံ ထဲအနီၣ်အဲၣ်, ဒီးအဝဲက့ဆှၢလၢ dollar 30,000 အခီပညီက့န့ၣ် ခဲလၢာ်ခဲဆ့န့ၣ် အဝဲန့ၣ်န့ၣ် က့ကလီၢ် 39 ကလီၢ်ဒီး အဝဲ 25,000 ဒီးအမၢယဟဲက့ၤဟ့ၣ်လီၤမၤစၢၤဝဲဒၣ်ပှၤလၢအဝဲ ကစၢၢ်ဖိချၢန့ၣ်န့ၣ် ဖဲန့ၣ်န့ၣ် သုကထံၣ်ဘၣ်လံ ဖဲန့ၣ်ဃုကလီၢ်, အဝဲန့ၣ်န့ၣ် ပှၤလၢယဟဲက့ၤမၤစၢၤ အဝဲဘၣ်နထံၣ်ဘၣ်လၢယတီၢ်လီၢ်ယခီပူၤန့ၣ် အဝဲတၢ်တဂၤန့ၣ်န့ၣ် ဃုကလီၢ်န့ၣ် ဒီးအဝဲတဲယၤ က့လၢအဂုၤ မ့ၢ် က့လၢအဂုၤအဂၤသ့ၣ်တဖၣ်န့ၣ်န့ၣ် ဖဲယတချုးဟဲက့ၤထီၣ်ဘၣ်န့ၣ် ယပှ့ၤန့ၢ်ပှၤဟုသး ပှၤအဂုၤအဂၤမ့ၢ် တဂၤခံဂၤထံၣ်ဧါ မုၢ်ဂၤလၢအိၣ်တဆူၣ်ဘၣ်တဂၤန့ၣ် ဘျီဒီးလၢပကတဲမးလၢ မုၢ်ဂၤလၢဝဲတဂၤ ဘျီဒီး ပဒ့မုၣ်ဧါ ယခွါမုၣ်ဧါတဂၤ အဝဲန့ၣ် ပဟ့ၣ်လီၤလၢတၢ်မၤဘူၣ်န့ၣ် တဂၤ 50,000 50,000 မ့မ့ၢ်လၢအဂုၤအဂၤဟီဒုဒီး ပပှ့ၤန့ၢ်အီၤလၢဟုသး အဃိန့ၣ်န့ၣ် ဘၣ်တဘၣ်န့ၣ်န့ၣ် အဝဲသ့ၣ်န့ၣ် မ့ၢ် မ့ၢ် အခီပညီန့ၣ်န့ၣ် မ့ၢ် ပှၤလၢဆှၢက့န့ၣ်န့ၣ် ယတဲနၤပကိးလၢ အဝဲ နီၣ်အဲၣ်တဂၤန့ၣ်န့ၣ် အဆှၢက့န့ၣ်န့ၣ် က့တခါအံၤန့ၣ်န့ၣ် အဝဲတဲယၤနီၤ တၢ်လၢယအဲၣ်ဒိးတဲန့ၣ်န့ၣ် က့အဝဲအံၤန့ၣ်န့ၣ် တမ့ၢ်ထဲလၢနဟံၣ်တဖျၢၣ်အဂီၢ်ဘၣ်, ဒီးပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ် ပှၤအဂုၤအဂၤပာ်စ့ၢ်ကီး မ့ၢ် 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 ပှၤဆိကမိၣ်နၤလၢနအီၣ်ဘၣ်ကျိၣ်စ့, အမဲာ်ညါန့ၣ်န့ၣ် ယဲလၢယက့ၤတ့န့ၢ်နဟံၣ်န့ၣ်န့ၣ် အကဲဝဲဒၣ်လၢပှၤဆှၢလီၤက့ အကလီၢ်လၢဝဲတဂၤဟီဒု ပှၤနၢ်ဟူတ့ၢ်လံ အကလီၢ် 200, အဝဲန့ၣ် ပှၤဆိကမိၣ်လၢယအီၣ်က့, ခံခါတခါန့ၣ်န့ၣ် အဝဲ က့အ dollar 30,000 လၢနတံၤတဂၤန့ၣ်ဆှၢလီၤဝဲန့ၣ် အဝဲန့ၣ်နလဲၤဖဲလဲၣ် ညါက့ယတထံၣ်နီတဘးဘၣ်နီၤ နတံၤတဂၤန့ၣ်ဆှၢလီၤက့ dollar 30,000 ဒ်တသ့ၣ်ညါဘၣ်, ယတကျၢၤဘၣ်. မ့ၢ် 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 ညါက့တမ့ၢ်လၢ မ့ၢ် ညါက့တမ့ၢ်လၢပတဲဆါ တမ့ၢ်လၢပတဲဆါပဒီပုၢ်ဝဲၢ်လၢထံဂုၤကီၢ်ဂၤဘၣ်, အခီပညီန့ၣ်န့ၣ် ကမ့ၢ်ဖဲပှၤတၢ်ဘၢၣ်စၢၤလီၤ. အဃိန့ၣ်န့ၣ် ကမ့ၢ်ဖဲပှၤတၢ်ဘၢၣ်စၢၤ နတဲလၢပှၤနၢ်ဟူကကသိးဝဲ လဲၤလီၤလူၤဝဲလၢကရၢနံ ကတၢၢ်ခံဘျီ လဲၤလီၤလၢသုအိၣ်, လီၤလဲၤသံကွၢ်သုလၢက့ကလီၢ် 200 အဂ့ၢ်အကျိၤ, လၢခံဒီးတၢ်က့ မ့ၢ်သ့ၣ်ညါလီၤဟံၣ်, တၢ်လဲၤဘူၣ်လဲၤစ့န့ၣ် ဟဲကးလၢယၤသ့ လဲၤကးလၢအိၣ်ကထးန့ၣ် လဲၤကးလၢအိၣ်ကထး ဟဲယအိၣ်သ့ မ့ၢ်ဝဲ မ့ၢ်ဝဲ, အလဲၤကးအိၣ်ကထး အလဲၤကးလၢအိၣ်ကထးမ့ၢ်နီၤ အဃိန့ၣ်န့ၣ် ညါက့တကးတဲနၤန့ၣ်, အခီပညီတၢ်ဂ့ၢ်ဖိသၣ်ဝဲဒီးဖျါဒ်သိးဒီး ယၤန့ၣ်က့ယအီၣ်စ့လီၤ. ပှၤဆှၢလီၤစ့လၢန့ၣ် ကလီၢ် 30, ပှၤဆှၢလီၤစ့လၢဝဲတခါ ကလီၢ် 200 လၢစ့ယိၤ, ဝဲပတနၢ်ဟူဘၣ်နီတဘျီ စ့ကလီၢ် 200 ပတထံၣ်ဘၣ်နီတဘျီ. အဃိန့ၣ်န့ၣ် ကဲဒၣ်ဘၣ်ပသးတမုာ်ယဘၣ်မ့ၢ်နီၤ. အဃိန့ၣ် အဖိသၣ်လၢပအီၣ်စ့, အဖိသၣ်နၤန့ၣ် နတအီၣ်စ့ဘၣ်. အဖိသၣ်နၤန့ၣ် အဝဲအလီၢ်, အခီပညီပှၤထံၣ်လၢနကဘၣ်ဒိးန့ၢ်အဃိန့ၣ် ဟီဒီးပှၤသံကွၢ်နၤ, ပှၤအီၣ်စ့န့ၣ်လၢယၤဟီ, အဖျါဒ်န့ၣ်. မ့ၢ်, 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 ညါက့ယစံးဘျုးက့ၤ အဝဲနီၢ်လၢယက့ၤတ့န့ၢ်ဟံၣ်တဂၤအံၤဒိၣ်မးနီၤ, လၢအဝဲသးအိၣ်တဲပျးယၤမ့ၢ်နီၤ, နီၢ်နီၢ်ယဘၣ်စံးဘျုးနၤဖးဒိၣ်ညါ, နမ့ၢ်တတဲပျးဘၣ်န့ၣ်, နစ့ကလီၢ် 200 အဂ့ၢ်ကျိၤ နမ့ၢ်တတဲပျးယတသ့ၣ်ညါဘၣ်, နစ့အ dollar 30,000 နမ့ၢ်တတဲပျးယၤအဂ့ၢ်ကျိၤဘၣ် ယတသ့ၣ်ညါဘၣ်မ့ၢ်နီၤ. အခီပညီလၢနတဲဒုးနၢ်ဟူက့ၤယၤအဃိန့ၣ် ယစံးဘျုးနၤဒိၣ်မးမ့ၢ်နီၤ. မ့ၢ်, အဃိန့ၣ် ဘၣ်ပသးတမုာ်ယဘၣ်မ့ၢ်နီၤ, အခီပညီဒီး တၢ်ဂ့ၢ်ဒ်လဲၣ်ဒ်လဲၣ် အခီပညီဒီး အဝဲကဲဝဲဒၣ်ယခီၣ်န့ၣ်ဒီး အါတက့ၢ်ယဆိကမိၣ်ယတီၣ်ထီၣ်တၢ်န့ၣ် လၢ YouTube ယတီၣ်ထီၣ်က့ၤ လၢယခီပူၤယတီၣ်ထီၣ်က့ၤ, ယဆိကမိၣ်န့ၣ် အါတက့ၢ်လၢပှၤတနီၤနီၤဒီး တၢ်ဂ့ၢ်မ့ၢ်တဘၣ်လီၢ်ဘၣ်စး အခီပညီနုာ်သံကွၢ်လၢယၤမ့ၢ်နီၤ, သံကွၢ်လၢယကစၢ်န့ၣ် အခီပညီမ်သု တလဲၤကတိၤ တဲနၤဒ်အံၤဒ်နုၤ, အခီပညီဒ်သိးဒီးနၤညါက့ဒီးသုတထံၣ်ကမၣ်ယၤတဂ့ၤအဂီၢ်, ဒ်သိးဒီး အဝဲပှၤအဂုၤအဂၤစ့ၢ်ကီး ဒ်သုတထံၣ်ကမၣ်ယၤတဂ့ၤအဂီၢ်န့ၣ် နီၢ်နီၢ်န့ၣ် အဝဲကဘၣ်ဆဲးကျိးလၢယၤမ့ၢ်နီၤ. အခီပညီလဲၤတဲနၤလၢစ့ကလီၢ် 30, 40 လၢစ့, မ့ၢ်, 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 အဝဲသ့ၣ်အီၤဒီး ဟံၣ်လီၢ်လီၤသ့ၣ်ဒီး အဝဲသ့ၣ်သူလၢဖဲမီၢ်ကီးန့ၣ်, မ့ၢ်, လၢမၤကကျၢၤ ယၤဆဲးအဝဲသ့ၣ်လဲၤလဲၤလီၤ. ဒီးအဝဲသ့ၣ်ဟံၣ်ဖိဃီဖိဂ့ၢ် အဝဲတဲလၢ တၢ်ကူၣ်ကပၤဒီး ယတမၤဃုာ်ဝဲန့ၣ်ဧါ. မ့ၢ်, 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 ယတဲအဝဲတၢ်ဖီၣ်သးယတအိၣ်ဘၣ် အဝဲသ့ၣ်တကျၢၤယဘၣ်လၢဒီး အဖီလၢတဘၣ်ယၤ သ့ၣ်ညါတၢ်ဖိလၢတသ့န့ၣ်လီၤ. ဝဲတဲအဝဲသ့ၣ် ဆိကမိၣ်တမျိုး အလိၤဝဲကျိၤကွၢ်ဘၣ်န့ၣ်. မ့ၢ်, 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 OK တၢ်ဘျုးဒိၣ်မးယၤဒၣ်နီၤ. ကၠီဒီးတၢ်ဖိခဲဒီး ကမၣ်တမံၤတမံၤ ဘၣ်ဝဲလၢ နၤန့ၣ် မ့ၢ်ဝဲ, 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 အခီပညီ မ့ၢ်မၤလီၤတံၢ်လၢဆဲး အဝဲမ့ၢ်မိၣ်တသ့ၣ်ညါ ခံဒီးဆဲးကၠီလၢ ပှၤဟဲတဲတၢ်ဘၣ်န့ၣ်မး နီၤ. မ့ၢ်, မ့ၢ်, နီၤ ဝံသးစူၤနီၤ မ့ၢ်, မ့ၢ်, အဝဲပှၤလၢဟဲတဲတၢ်ဟဲသံကွၢ်တၢ်ဒ်န့ၣ် ဝံသးစူၤမၢဆဲးကျိးကဒီးယၤနီၤ, တဲဘၣ်န့ၢ်ယၤတပှၢ်တၢၢ်နီၤ ဝံသးစူၤနီၤ. မ့ၢ်, မ့ၢ်, ယကစ့ပၠးက့ၤအီၤတၢ်ဂ့ၢ်တၢ်ကျိၤမးနီၤ. မ့ၢ်ဝဲ, မ့ၢ်, ညါက့န့ၣ် အဝဲ မ့ၢ်ဝဲ, မ့ၢ်ဝဲ, ညါက့န့ၣ် အဝဲဒ့ဖိကၠါမးထံၣ်ဧါ, လၢအခီၣ်တထံးခါန့ၣ်န့ၣ် အဝဲနီၢ်ညါက့ကသ့ၣ်ညါနီၤ လၢအခီၣ်တထံးခါန့ၣ်န့ၣ် အဝဲ ပှၤဆှၢန့ၢ်ယၤနီၢ်တၢ်ဂီၤ ဒီးယဲဟီဒ်န့ၣ် ဒ်သိးဒီး ယထံၣ်ဘၣ်လၢနီၢ်ဝဲအတၢ်အိၣ်သးန့ၣ်န့ၣ် ဒီးယကွၢ်ဒီးလီၤသးကညီၤ, ယမ့ၢ်အိၣ်ဘၣ်ဖုးဒ်အဝဲအိၣ်ဘၣ်အသိးန့ၣ်ဒီး အကဲဝဲဒ်မုၣ်ကမဲတဂၤအသိးဒီးကီခဲ အဃိန့ၣ် ယဃုတၢ်မၤစၢၤ ယတဲဒုးနၢ်ဟူဘၣ်ယတံၤသကိး, မ့ၢ်, ယတဲဒုးနၢ်ဟူဘၣ်ယတံၤသကိး, ဒီးယဃုန့ၢ်တၢ်မၤစၢၤ, ဒီးယဃုတၢ်မၤစၢၤန့ၣ်ဒီး ယက့ၤမၤစၢၤအီၤ, ဒီးလၢအခီပညီန့ၣ်န့ၣ်, မ့ၢ်, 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 လၢအလူၤရှ့ဂၤန့ၣ်ဧါ, မ့ၢ်, မ့ၢ်, အလူၤရှ့အီၤဒီး အမူဒါဖိကစၢ်ဒီး အဝဲသ့ၣ်မၤဘူၣ်ဒီးဝဲလီၤ, မ့ၢ်, အကျိၤအကွာ်န့ၣ် လၢ ပတီၢ်လၢအဆီဆီန့ၣ် အဝဲသ့ၣ်အီၤဒီး တသ့ၣ်ညါဘၣ်, အလီၤတဲာ်ဝဲဒၣ်ဒီးပှၤလူၤဒၣ်အကစၢ်ဒီး အဆွေမျိုးဘၣ်ထံၣ်ဒီးတၢ်ရဲၣ်န့ၣ်, မ့ၢ်ဝဲ, မ့ၢ်ဝဲ, မ့ၢ်, မ့ၢ်, အဝဲ မ့ၢ်, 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 အနီၢ်နီၢ်တမ့ၢ်နီတမံၤဘၣ်မ့ၢ်, အနီၢ်နီၢ်န့ၣ် ပှၤလၢဟိးထီၣ်တၢ်တၢတၢန့ၣ် ယၤလီၤမးကၠီတဲ, ယဃုန့ၢ်နီၢ်ဝဲန့ၣ် တၢ်မၤစၢၤ အခီပညီယဃုမ့ၢ်ဘၣ် ယတဲဒုးနၢ်ဟူနီၢ်ဝဲန့ၣ် အဂ့ၢ်အကျိၤဘျီဒီး ယတီၣ်ထီၣ်ဝဲဒၣ်နီၢ်ဝဲန့ၣ်အဂီၢ်, ဒီးပှၤလၢသးအိၣ်မၤစၢၤသ့ၣ်တဖၣ်ဒီးမၤစၢၤဝဲ, ဝံၤဘျီဒုဒီး အကဲဒၣ်ယဲ ဝံၤဘျီဒု ယန့ၢ်စ့သ့ၣ်တဖၣ်န့ၣ် ယက့ၤမၤစၢၤလီၤ. ကဲဝဲဒၣ်လၢပှၤလၢအဂုၤအဂၤနီၢ်ဝဲအိၣ်တ့ၢ်လံအနံၣ်ဘၣ်အနံၣ်န့ၣ် ဘၣ်မနုၤလဲၣ် လၢယတက့ၤမၤစၢၤဘၣ်န့ၣ် အဝဲဘၣ်မနုၤလၢပှၤတမၤစၢၤဘၣ်လဲၣ်. အခီပညီတုၤလၢ မ့ၢ် အခီပညီ တုၤလီၤထီၣ်လီၤန့ၣ် အဝဲသ့ၣ်မ့ၢ်တထံၣ်ဝဲဒၣ်ညါ အိၣ်အသ့အသ့လၢအဘၣ်အိၣ်နီၣ် မ့ၢ်မ့ၢ်မ့ၢ် အိၣ်ထဲအသ့မ့ၢ်မ့ၢ်မ့ၢ် အဃိန့ၣ်မး လၢယဟိးထီၣ်ဝံၤမး အခီပညီ ဟံၣ်ဝဲပကတဲထီၣ်လၢကဲထီၣ်လံဃၣ်ဃၣ်မးဒီး အခီပညီလၢန့ၣ်ကဟိးထီၣ် လၢယကမၤစၢၤ လၢယကမၤစၢၤ အခီပညီန့ၣ် ကဲ လၢယတချုးမၤစၢၤဘၣ်ခါန့ၣ် အဝဲသ့ၣ်မ့ၢ်မၤန့ၣ်မၤဒၣ်ဝဲ မ့တမ့ၢ်ဘၣ်န့ၣ် ယမၤစၢၤဝံၤမး အခီပညီယတ့ဝံၤမးဒီး အခီပညီယဟဲကထီၣ်လီၢ်ခံဒီး အဝဲသ့ၣ်မ့ၢ်အဲၣ်ဒိးမၤစၢၤမၤစၢၤကွံာ် မၤလၢတဂၤလၢကျိၤတဂၤလၢလဲန့ၣ်ဝံၤလီၤမးထံၣ်ဧါ တဘၣ်ဟးမ့ၢ်ပပိာ်လိာ်သးလီၤမး မ့ၢ် တဘၣ်ယလဲၤက့ၤဖဲအကျိၤကွၢ် ပတမိၣ်သးဃုသ့ၣ်ညါဘၣ် မ့ၢ်မ့ၢ် ပမၤတၢ်မၤဂ့ၤမၤစၢၤ ဒီးအကၠီဘၣ်ဒီးတမျိုး အကၠီမၤစၢၤဒၣ်မ့ၢ် ပလိၣ်န့ၣ်န့ၣ်မ့ၢ် လၢအဖီခိၣ် အဆွေမျိုး ဘၣ်န့ၣ် ပတလူၤလီၤတံၢ်ဘၣ်န့ၣ် အဝဲဒၣ်ပမၤလၢခဲန့ၣ်လီၤ မ့ၢ်မ့ၢ်မ့ၢ် ကကနီၣ်တဲဝဲမုၢ်ကီၢ်န့ၣ် ပှၤကဆိကမိၣ် ပှၤဖဲယဲကတၢၢ်ပူၤလီၢ်ခံန့ၣ် ပှၤကဆှၢလီၤတၢ်မၤဘူၣ်မၤတီၢ်ဒီဒူၣ်ဒီထၢ ဘၣ်ဘၣ်ပှၤကဆိကမိၣ်ယၤန့ၣ်မ့ၢ် ပှၤတဆှၢလီၤတၢ်မၤဘူၣ်မၤတီၢ်ဘၣ်လံအိၣ် နီတဒိးန့ၢ်ဘၣ်တၢ်မၤဘူၣ်မၤတီၢ်နီတဘးဘၣ်. ပှၤလၢတသ့ၣ်ညါဘၣ်န့ၣ် ယဲယအဲၣ်ဒိးတဲန့ၣ်န့ၣ် ပှၤလၢတသ့ၣ်ညါဘၣ်န့ၣ်န့ၣ် အခီပညီဃုသ့ၣ်သ့ၣ်ညါလီၤတံၢ်လီၤဆဲးဝံၤမးဒီး မ့ၢ်အဲၣ်ဒိးလဲၤသံကွၢ်နီဒီး အခီပညီသံကွၢ်လီၤတံၢ်လီၤဆဲးမးဒီး တဲမးထံၣ်ဧါ. အခီပညီတသ့ၣ်ညါလီၤတံၢ်လီၤဆဲး ပှၤဆှၢလီၤစ့ကလီၢ် 200 လၢစ့ယိၤ, ဘျီပှၤဆှၢလီၤဒီးစ့ dollar 30,000 လၢစ့ယိၤ နီတဂၤန့ၣ်အဂီၢ်လဲၤလဲၤ အခီပညီ မ့ၢ်မ့ၢ်ဧါတမ့ၢ်ဧါ အခီပညီတဃုသ့ၣ်ညါလီၤတံၢ်ဘၣ် ဟးတဲဘံၣ်မဲာ်တဲာ်နၢ်ယၤန့ၣ်ဟီဒီး ဘၣ်ပှၤတမုာ်က့ဘၣ်မးနီၤ. မ့ၢ်ဧါ, အဝဲသ့ၣ်နီၣ်ဝဲလၢ တဲဒီးဝဲ အဝဲဆွေမျိုးဝဲ ထံဂုၤကီၢ်ဂၤ မ့ၢ်ဝဲန့ၣ် ကီလၢဟးတၢ် မ့ၢ်မ့ၢ် နနၢ်ဟူဒၣ် မ့မ့ၢ်ကန့ၣ် ပှၤမ့ၢ်ဟဲသံကွၢ်နၤ ကကန့ၣ်ဒီး ခီနီခီမ့ၢ်တဲပၠးကၠီဟီ, ကၠီသးကၠီန့ၣ်က့ကသ့ၣ်ညါ, ဒ်သိးဒီးအခီပညီဒီးတၢ်ဂ့ၢ်လၢ ပှၤအဲၣ်ဒိးသ့ၣ်ညါမ့ၢ်အိၣ်ဒ်သိးဒီး ပစ့န့ၢ်ပၠးအဝဲသ့ၣ်ကဘၣ်အဂီၢ်မးနီၤ တဘၣ်တၢ်နီတမံၤကဒဲးနီၤ. ဒီး လၢခံပှၢ်တၢၢ်က့ၤဝဲကကဲထီၣ်ဝဲသးကၢ်လီၤ စ့ကလီၢ် 200 န့ၣ် တမ့ၢ်တၢ်နီတမံၤလၢၤဘၣ်န့ၣ် ဖိသၣ်ကဟဲဝဲသးယါန့ၣ်န့ၣ်. နီၤ တၢ်ဘျုးဖးဒိၣ်နီၤ ယွၤဆိၣ်ဂ့ၤနီၤ. ယဃ့ဝံသးစူၤသကိးဒီပုၢ်ဝဲၢ်သ့ၣ်တဖၣ်နီၤ, အခီပညီန့ၣ်န့ၣ် တၢ်လၢတလီၤတံၢ်ဘၣ် ဒီးမၤလီၤတံၢ်မၤဂ့ၤထီၣ်က့ၤတက့ၢ်. အခီပညီန့ၣ် အခီပညီတၢ်လၢမ့ၢ်တလီၤတံၢ်ဘၣ်ဒီး သံကွၢ်လိာ်သး, ဒီးစဲးကျိးစဲးကျၢလိာ်သး, ဒီးဟ့ၣ်ကူၣ်ဟ့ၣ်ဖးလိာ်သး. အခီပညီတဲကသၢလၢပနၢ်ဟူဘၣ်စ့ထဲန့ၣ် စ့ထဲအံၤန့ၣ် ဘျီဒုဒီး ကဲထီၣ်က့ၤလၢ ပဂီၢ်စ့ၢ်တပ့ၢ်ဘၣ်မးနီၤ. အဝဲန့ၣ်ဒီးယက့ၤတ့ဟံၣ်ဒုဒီး ဖးယံာ်လံ, ယအဲၣ်ဒိးတဲပှဲၤလီၤမးနီၤ. တၢ်ဘျုးဖးဒိၣ်ယွၤဆိၣ်ဂ့ၤ.